ကဲနီၤ, တဟါညါအံၤနီၤ ယနီၢ်ကစၢ်ဒၣ်ယဲ သးအိၣ်ဆၢဂ့ၤဆၢဝါဝဲဒၣ်ယပှၤကလုာ်လၢအိၣ်ဟီၣ်ခိၣ်ချၢဒီတဘ့ၣ်လီၤ. မ်သုဘၣ်အမုာ် ဒီးမၤန့ၢ်အီၣ်ကဲ ဒီးပူၤဒုၣ်ပူၤဒါကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်ဒိၣ်အါလီၤ. တနံၤညါအံၤန့ၣ်န့ၣ်နီၤ သးအိၣ်ပာ်ဖျါထီၣ်က့ၤဝဲဒၣ် တၢ်တိစၢၤမၤစၢၤအစုစရီအကူာ်သၢ ပှၤမုၢ်နံၤန့ၣ်န့ၣ် 31 သီ, 31 သီ 12 လါဘဲ, 12 လါဘဲ, 2021 န့ၣ် ပကတီၤထီၣ်က့ၤ ပကတီၤထီၣ်က့ၤကီၢ်သူလ့ၤနီၤ လၢကီၢ်နီၣ်ဝ့န့ၣ်န့ၣ် ဆှၢလီၤဝဲဒၣ်စ့နီၣ်ဂံၢ်န့ၣ် 6,9789 ဘး, မၤစၢၤဝဲဒၣ်ပှၤလဲၤထုးတၢ်လဲၤန့ၣ် 1000 ဘး, စ့လၢ ပကပှ့ၤဝဲဒၣ် ဘုခ့ချံလူၢ်ခ့ချံအနံၤန့ၣ် 6,8789 ဘးန့ၣ်လီၤ. ဒီးပှၤခံဂၤတဂၤန့ၣ်န့ၣ် 30 နီၤ 12 မုၢ်နံၤ 30 သီ 30 12 2 လါဘဲ ဟဲခီဖျိဝဲဒၣ်လၢသရၣ်သးဘိနီၤ, စ့နီၣ်ဂံၢ်အနံၤန့ၣ်နီၤ စ့နီၣ်ဂံၢ်အနံၤ 28,863 ဘး, သရၣ်ပှၤလၢအတိစၢၤမၤစၢၤတၢ်န့ၣ် သရၣ်ဟဲလ့ၣ်ထူဒီးအသကိးဒီးအဟံၣ်ဖိဃီဖိနီၤ, မၤစၢၤဝဲဒၣ် အန့ၣ်ဘုခ့ချံလူၢ်ခ့ချံအပှ့ၤနီၤ 28,863 ဘး ဘၣ်ပှၤသၢဂၤတဂၤန့ၣ်န့ၣ်နီၤ, သီ 30 နီၤ မုၢ်နံၤ 30 12 လါဘဲ 2021 နီၤ, သရၣ်ဖိသီဒိၣ်နီၤ ဒီးသကိးတဖၣ်န့ၣ် စ့နီၣ်ဂံၢ်န့ၣ် 18,150 ဘးနီၤ, 18,150 ဘးန့ၣ် မၤစၢၤဝဲဒၣ်တၢ်ချံ ဘုခ့ချံလူၢ်ခ့ချံအပှ့ၤနီၤ, ဒီး အသီတဂၤန့ၣ်န့ၣ်နီၤ မုၢ်နံၤ 30 12 လါဘဲ 2021 နီၤ စ့နီၣ်ဂံၢ်န့ၣ် 86,000 ဘးနီၤ, မ့ၢ်ဝဲဒၣ်နီၤ ပမုၢ်ဂၤကီၢ်န့ၣ်ဖီမိၢ်ဒီးအဟံၣ်ဖိဃီဖိနီၤ အဝဲမၤစၢၤဝဲဒၣ် ဘုခ့ချံလူၢ်ခ့ချံနီၤ, ဒီးအိၣ်ဒံးတဂၤဒံးနီၤ ပတဖးဖျါထီၣ်ဒံးဘၣ် ဘၣ်မနုၤအဃိလဲၣ် စ့အီၤန့ၣ်န့ၣ် တဟဲဝဲနုာ်ဒံးလၢဘၣ်ဝဲဒံးဘၣ်အဃိန့ၣ် ပကဖးဖျါထီၣ်က့ၤလၢ လီၢ်ခံပတီၢ်နီၤ, ဒီးမုၢ်နံၤ 30 12 လါဘဲ 2022 နီၤ Facebook အမံၤအန့ၣ် ကျိာ်လူၤသီနီၤ, စ့နီၣ်ဂံၢ်အန့ၣ်န့ၣ် 45,084 ဘး 45,084 ဘးန့ၣ် ဟဲခီဖျိလၢယၤ, မ့မ့ၢ်လၢဟဲခီဖျိလၢပသရၣ်နါထီဖိအန့ၣ်န့ၣ် အဝဲဆှၢလီၤစ့အန့ၣ်ခံခါ, ဒီးဟဲခီဖျိဝဲဒၣ်လၢပ သရၣ် နါထီဖိအန့ၣ်န့ၣ် 1,98,022 ဘး, ဒီးစ့န့ၣ်န့ၣ် ခဲလၢာ်န့ၣ်အိၣ်ဝဲဒၣ် 1,050,046 ဘး, လၢ မၤစၢၤဝဲဒၣ်လၢပှၤဘၣ်ကီဘၣ်ခဲနီၤ, လၢသုးက့ဃု ပှၤဃ့ၢ်မှံဟးဖျိးအဂီၢ်န့ၣ် 30,000 ဘး, ဒီး အဟ့ၣ်ဝဲဒၣ်သုးက့တၢနီၤ စီၤဘိဘိနီၤ လၢလုၢ်ထီၣ်အသးသမူလၢ ယိၤကျါ စခါဖဲန့ၣ်န့ၣ်နီၤ သုးက့တၢအဂီၢ်န့ၣ် 25,000 ဘး, မ့မ့ၢ် ဘုခ့ချံအီၤန့ၣ်န့ၣ်နီၤ 1,050,010 ဘးနီၤ, ထုးထီၣ်ဝဲဒၣ်လၢမၢ ပလဲၤတၢ်က့ၤတၢ်နီၤ လၢဘၣ်လဲအီၤန့ၣ်န့ၣ် 2000 ဘး, ဒီးပှၤလၢအမၤစၢၤတၢ်န့ၣ် မ့ၢ်ဝဲဒၣ်ဝံၤလၢဒၢးကညီတဝၢနီၤ ဘျၢထံခရံာ်ဖိဒီး ကညီတဝၢအတၢ်ဆီၣ်ထွဲမၤစၢၤနီၤ အန့ၣ်ဒီးစ့တခါန့ၣ်န့ၣ် ဟဲခီဖျိဝဲဒၣ်လၢ ပတံၤပှဲၤမူနီၤ, ဒီးသီတခါန့ၣ်န့ၣ် မုၢ်နံၤ 31 12 2021 နီၤ ဟဲခီဖျိဝဲဒၣ်လၢသရၣ်သးဘိ, ဒီး စ့အန့ၣ်န့ၣ် အနီၣ်ဂံၢ်အန့ၣ် 49,865 ဘး, ဟဲခီဖျိဝဲဒၣ်လၢအီစထြ့လယါ, ထုးထီၣ်ဟ့ၣ်ဝဲဒၣ်ကၠီဒိၣ်အန့ၣ်န့ၣ် 3000 ဘး မ့မ့ၢ်လၢဘုခ့ချံလူၢ်ခ့ချံအန့ၣ်န့ၣ်နီၤ, 46,865 ဘး, ပှၤတၢတဂၤလၢအမၤစၢၤတၢ်န့ၣ် ဆၣ်လၢာ်မူပၢ်နီၤ 100 ဘး, ခံဂၤတဂၤန့ၣ် ဒ့ၣ်ညါပၢ်နီၤ 100 ဘး, သၢန့ၣ်န့ၣ် စီၤနံၤဖိနီၤ 100 ဘး, လွံၢ်န့ၣ် ယုၢ်ဃ့န့ၣ် 50 ဘး, ယဲၢ်န့ၣ်န့ၣ် အဲၣ်ကပီၤပၢ်နီၤ 50 ဘး, ဃုန့ၣ် ကပီၤဆှံမိၢ်နီၤ 30 ဒီးလၣ်, နွံန့ၣ် စီၤကူန့ၣ်န့ၣ် 60, ဃိးန့ၣ် ကဲဒၣ်န့ၣ်န့ၣ် 10 နီၤ, စ့န့ၣ်န့ၣ် ခဲလၢာ်န့ၣ် ဃုပီၢ်ဘး, ဒီးပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Australia Melbourne, ဒီး Silver မိၢ်ဒီး Silver မိၢ် အမိၢ်ဝဲန့ၣ်န့ၣ် မၤစၢၤဝဲဒၣ်သၢပီၢ်, ဒီးတပီၢ် အဝဲန့ၣ် အိၣ်ဝဲဒၣ်လၢ Brisbane နီၤ, Brisbane နီၤ တၢ်လီၢ်, ဘၣ်န့ၣ် နီၢ်ဘု န့ၣ် dollar တပီၢ်, နီၢ်ပှဲၤစၢန့ၣ် dollar တပီၢ် 50 နီၤ, ဒီးစ့နီၣ်ဂံၢ်ခဲလၢာ်ခဲဆ့န့ၣ်န့ၣ် ဟဲဝဲဒၣ်လၢယအိၣ်ဝဲန့ၣ်န့ၣ် 4,960 ဒီး ဃုပီၢ်ဒီး 65 ဘးန့ၣ်လီၤ. ဒီးအသီတခါန့ၣ်န့ၣ် ပဒီပုၢ်ဝဲၢ်နီၤ မုၢ်နံၤနီၤ 3 သီ 12 လါဘၣ် 2020 နီၤ ပှၤမၤစၢၤတၢ်နီၤ ဘီကီၢ်သးစၢ်တဖၣ်နီၤ, တၢန့ၣ် ကၠီမီၤခီနီၤ ခံပီၢ်, ဘၣ်ခံန့ၣ် ကၠီတၢ်နီၢ်ဆ့နီၤ ယဲၢ်ပီၢ်, ဘၣ်န့ၣ် ကၠီဖါလၢာ်န့ၣ် ယဲၢ်ပီၢ်, သ့သ့မိၢ်မိၢ်နီၤ တမၢ, စီၤအထီနီၤ တပီၢ်, မီၤဆိၣ်န့ၣ်န့ၣ်တပီၢ်, မီၢ်ဟးန့ၣ်တပီၢ်, နးမီၢ်န့ၣ်ခံပီၢ်, ဒူအီဟံၣ်ဖိဃီဖိန့ၣ်တမၢ, ကၠီတၢ်ဖးဒိၣ်န့ၣ်ခံပီၢ်, မ့သူန့ၣ်သၢပီၢ်, သဲပိာ်ဟံၣ်ဖိဃီဖိသၢပီၢ်, နီဒိၣ်ဘိၣ်န့ၣ်သၢပီၢ်, တံဒါန့ၣ်သၢပီၢ်, ပာ်ဖှိၣ်န့ၣ် ခဲလၢာ်ခဲဆ့န့ၣ် က့န့ၣ် ယဲၢ်မၢဒီး ယဲၢ်မၢဒီးဃုပီၢ်နီၤ, ဒီးက့တခါန့ၣ် ဟဲခီဖျိဝဲဒၣ်လၢပသရၣ် အန့ၣ်န့ၣ် ဝါနံၣ်မူနီၤ, အဝဲဆှၢခီဖျိလၢယၤ, ဒီးမ့ၢ်ဝဲဒၣ်ဘုခ့ချံလူၤခ့ချံအပှ့ၤန့ၣ်လီၤ. ဒီးအသီတခါဂၤန့ၣ်န့ၣ် မုၢ်နံၤနီၤ 1 လါဘဲ 1 သီ 2022 နီၤ, ဟဲခီဖျိဝဲဒၣ်လၢပသရၣ်သးဘိနီၤ, ဒီးပှၤလၢအဆီၣ်ထွဲမၤစၢၤတၢ်န့ၣ် အမံၤမ့ၢ်ဝဲဒၣ်စီၤဆီနီၤ, စ့နီၣ်ဂံၢ်န့ၣ် 17,000 ဘး, မၤစၢၤတၢ်န့ၣ်န့ၣ် တၢ်ဘုခ့ချံလူၤခ့ချံအပှ့ၤလီၤနီၤ ပတဲနီၤ, ဘၣ် ပှၤသီတဂၤန့ၣ် မုၢ်နံၤနီၤ 1 သီ 1 လါဘဲ 2022 နီၤ ဟဲခီဖျိဝဲဒၣ်လၢ Facebook န့ၣ် ပတံာ်တာ်ဟဲနီၤ, စ့နီၣ်ဂံၢ်န့ၣ် 37,972 ဘး, အိၣ်ဝဲဒၣ်လၢ Washington နီၤ, Trustee တၢ်အိၣ်ဖှိၣ်ဖိဒီး ကညီဖိလၢအိၣ် Pasco, Kennewick မၤသကိးတၢ်နီၤ USA နီၤ, ပှၤမၤစၢၤဝဲန့ၣ် တၢန့ၣ်န့ၣ် ဟ့ၣ်လီၤဝဲဒၣ် ပှၤလၢ လဲၤထုးက့န့ၣ် ဟ့ၣ်လီၤဝဲဒၣ် 2000 ဘး, ဒီးခံခါတခါန့ၣ်န့ၣ် အဝဲမၤစၢၤယၤလၢ သိပှ့ၤသးချါပှ့ၤလၢတၢ်လဲၤတၢ်ကဲအဂီၢ်န့ၣ် 2000 ဘး, ဒီးသၢန့ၣ်န့ၣ် အိၣ်တ့ၢ်န့ၣ်န့ၣ် 30,000 ဘး, ဘၣ် 30,000 ဘးန့ၣ်န့ၣ် အဝဲမၤစၢၤဝဲဒၣ်လၢဘုခ့ချံလူၤခ့ချံ, ဒီးလွံၢ်ခါတခါန့ၣ်န့ၣ် က့အိၣ်တ့ၢ်သၢမၢတခါန့ၣ်န့ၣ် မၢပဟ့ၣ်လီၤဝဲဒၣ်သုးခိၣ်နၢၤဒါ တမၢယဲၢ်ပီၢ်ဒီးသုးခိၣ်ဘးဝါတမၢယဲၢ်ပီၢ်ဒီး ယအိၣ်န့ၢ်အီၤဝံၤလံမ့ၢ်နီၤ, က့တခါ ဘၣ် အသီတခါဂၤဒီးန့ၣ်န့ၣ် အန့ၣ်မုၢ်နံၤ 1 လါဘဲ 2022 နီၤ Facebook န့ၣ် အိၣ်ထူတ့ၢ်နီၤ, ဝဲၤလၢတအဲၣ်ဒိးပာ်ဖျါမံၤနီၤ, အိၣ်ဝဲဒၣ်ဝးပိာ်ဖးအါကီၢ်ရ့ၣ်နီၤ, စ့နီၣ်ဂံၢ်န့ၣ်န့ၣ် 15,000 ပီၢ်, အဝဲမၤစၢၤဝဲဒၣ်ဘုခ့ချံန့ၣ်န့ၣ် 8,000 ဘး, ဒီးလၢ KTG အတၢ်သူၣ်ထီၣ်န့ၣ် 2,000 ဘး, ဒီးဟ့ၣ်ယၤသိပှ့ၤန့ၣ် ယဲၢ်ပီၢ်ဘးန့ၣ်လီၤ. ဒီးမုၢ်နံၤ 1 နီၤ, 1 လါဘဲ 1 သီ 2022 နီၤ Facebook နီၤ, နီၢ်လံနီၤ စ့နီၣ်ဂံၢ်န့ၣ် 25,000 ပီၢ်, နီၢ်လံန့ၣ်အိၣ်တၢ်လီၢ်န့ၣ် ဘီကီၢ်နီၤ, မၤစၢၤဝဲဒၣ်ဘုခ့ချံလူၤခ့ချံအပှ့ၤန့ၣ် 25,000 ပီၢ်ဘးမ့ၢ်နီၤ. ဘၣ်ဒီး အသီတဂၤဂၤဒီးန့ၣ်န့ၣ် မ့ၢ်ဝဲဒၣ် တခါလၢ အဘၣ်ဃးလၢနီၤ ပတဲဝဲဒၣ်ပကပှ့ၤချံၣ်ဖးဒိၣ်တခိၣ် လၢပကခးဝဲဒၣ်လံာ်မိၢ်ဃာ်န့ၣ်န့ၣ် ပကခးလီၤတဲာ်ဝဲဒၣ်လံာ်မိၢ်ဃာ်န့ၣ်န့ၣ် မံၤန့ၣ်န့ၣ် ခဲနိနီၤ, ဒီးသကိးတဖၣ်နီၤ စ့နီၣ်ဂံၢ်န့ၣ် 23,000 ဘးနီၤ, ကပှ့ၤဝဲဒၣ်နီၤ ချံၣ်ခးကဘီယူၤ ချံၣ်ခးနီၤ လံာ်မိၢ်ဃာ်နီၤ. အန့ၣ်န့ၣ် ဒီးပှၤခံဒူၣ်တဒူၣ်အန့ၣ်န့ၣ် မ့ၢ်ဝဲဒၣ် ခံတၢနီၤ 2 သီ 1 လါဘဲ 2022 နီၤ ကွဲးက့ၤလံာ်တၢ်စံးဘျုးနီၤ, မံၤန့ၣ်နီၢ်အဲနီၤ ဒီးသကိး ဒီးအသကိးနီၤ, စ့နီၣ်ဂံၢ်န့ၣ် 419 ဝးနီၤ 34,190 နီၤ, မၤစၢၤဝဲဒၣ်နီၤ ဘၣ်ဃးဒီး ပကပှ့ၤဝဲဒၣ်န့ၣ်နီၤ, ပကပှ့ၤဝဲဒၣ် အန့ၣ်လံာ်မိၢ်ဃါယံၤလီၤ. ဘီသၢဒိၣ်တဒိၣ်အါန့ၣ်န့ၣ်နီၤ မ့ၢ်ဝဲဒၣ် စ့နီၣ်ဂံၢ်အါန့ၣ် 34,493 ဘး, အိၣ်ဝဲဒၣ် Betty Go နီၤ ကညီတၢ်တိစၢၤမၤစၢၤနီၤ, ပှၤတၢတဂၤန့ၣ် ဘုဒိၣ်ဝါနီၤ, ခံဂၤန့ၣ် လ့မၠးဝါ, သၢဂၤတဂၤန့ၣ် ဖုလူနီၤ, လွံၢ်ဂၤတဂၤန့ၣ် တံထူဖီ, ယဲၢ်ဂၤတဂၤန့ၣ် အဲၣ်နံဒိၣ် ဟဲဘိနီၤ, ဃုန့ၣ် မုၣ်ဖိ, နွံန့ၣ် နါနါ, ဃိးန့ၣ် ဘဲထူ, ခွံန့ၣ် တၢ် သဒီထူ, သဒါထူနီၤ, သဒီထူနီၤ, အိၣ်မူနီၤ, အဂၤ 10, 11 န့ၣ် ဖီဆၢ, 12 န့ၣ် နဲၣ် န့ၣ်နဲၣ်နီၤ, ခံန့ၣ် အန့ၣ်န့ၣ် 13 န့ၣ် စၢနူနူနီၤ, 14 န့ၣ် ဖုလီဖီနီၤ, 15 န့ၣ် ရ့လိာ် ထူမိ family နီၤ ဟံၣ်ဖိဃီဖိနီၤ, 16 န့ၣ်န့ၣ် တံဘီဖိ, 17 န့ၣ် အန့ၣ်တံနူ, 18 န့ၣ် မိကၠီ, 19 န့ၣ်န့ၣ် မၠးကၠီ, 20 န့ၣ် ဖုလ့ဖၠး, အဝဲမၤစၢၤဝဲဒၣ် အန့ၣ်န့ၣ် ပှၤကခးဝဲဒၣ်လံာ်မိၢ်ဃါနီၤ, ပှၤကခးဝဲလံာ်မိၢ်ဃါချံဖးဒိၣ်အပှ့ၤန့ၣ်လီၤ. ဒီးပှၤ အသီဒိၣ်ဂၤန့ၣ်န့ၣ်မ့ၢ်ဝဲဒၣ် မီၢ်ဒံဒံ မၤစၢၤ 500 ဘး, ခံဒိၣ် တနံၤညါနီၤ ဟဲဝဲန့ၣ် မုၢ်နံၤ 3 သီ 1 2022 န့ၣ် မီၢ်ဒံဒံနီၤ မၤစၢၤ 500 ဘး, ခံဒိၣ်ဒိၣ်န့ၣ် သးဖီနီၤ မၤစၢၤ 1000 ဘး, ဘီ သၢဒိၣ်ဒိၣ်န့ၣ် တၢ်ပြဲနီၤ မၤစၢၤ 500 ဘး, လွံၢ်ဒိၣ်ဒိၣ်န့ၣ် မိၢ်လ့နီၤ မၤစၢၤ 500 ဘး, ယဲၢ်ဒိၣ်ဒိၣ်န့ၣ် မီၢ်ပိၢ် 500 ဘး, ဃုန့ၣ် စီၤအဲလး မၤစၢၤ 500 ဘး, နွံန့ၣ် ဝ့လူကၠီၤ မၤစၢၤ 1000 ဘး, ဃိးန့ၣ် စိအီၤ မၤစၢၤ 500 ဘး, ခွံန့ၣ် ကဒံ မၤစၢၤ 1500, 10 န့ၣ် ရွှေဦးလေး န့ၣ် မၤစၢၤ 200, 11 န့ၣ် ကၠီၤဝ့ထဲး မၤစၢၤ 500, 12 န့ၣ် တံဖးဒါ မၤစၢၤ 1500, 13 န့ၣ် တံကၠီၤက့ၤ မၤစၢၤ 1000 ဘး, 14 န့ၣ် နီၢ်ငဲၢ် မၤစၢၤ 1000 ဘး, 15 န့ၣ် မုၢ်လၢၤဒါနီၤ မၤစၢၤ 500 ဘး, 16 န့ၣ် မုၢ်တတုၤ မၤစၢၤ 500 ဘး, 17 န့ၣ် မၤယွဲၢ်ဝါ မၤစၢၤ 500 ဘး, မၤလံၤမၤ မၤစၢၤ 500 ဘး, 19 န့ၣ် နီၢ်အဲၣ်စ့ မၤစၢၤ 1000 ဘး, 20 န့ၣ် မၤနူၢ်မိ မၤစၢၤ 500 ဘး, 21 န့ၣ်န့ၣ် ဖီနၢမူနီၤ မၤစၢၤ 500 ဘး, 22 န့ၣ် နီၢ်မဲာ်မဲာ် မၤစၢၤ 540 ဘး, 23 န့ၣ် နီၢ်ဆီၣ်မုၣ်န့ၣ် 500 ဘး စ့ခဲလၢာ်ခဲဆ့န့ၣ်န့ၣ် နီၢ် 15740 ဘး အဝဲမၤစၢၤစ့ၢ်ကီး ပှၤကပှ့ၤဝဲဒၣ်ချံဖးဒိၣ်အဂီၢ်န့ၣ်လီၤ. ဒီးလၢလီၢ်ခံန့ၣ်န့ၣ် ပအဲၣ်ဒိးပာ်ဖျါက့ၤဝဲဒၣ် လၢအမ့ၢ်ဝဲဒၣ် ပသရၣ်သးဘိနီၤ, သရၣ်သးဘိန့ၣ် ပဒီပုၢ်ဒီဝဲၢ်လၢ အမ့ၢ်ဝဲဒၣ်နီၤ ပကိးထီၣ်တလၢာ်ဘၣ်နီၤ တၢ်ဆှၢက့တဘျုးဂၤညါနီၤ, လၢအအိၣ်ဝဲဒၣ်လၢဘီကီၢ်ပူၤ ပဒ့မုၣ်ဒ့ခွါ ဒီးပနီၢ်ပကၠီပမုၢ်ဂၤဖါတံၢ်လၢအိၣ်လၢဘီကီၢ်ပူၤသ့ၣ်တဖၣ်နီၤ, အဝဲဆှၢခီဖျိဝဲဒၣ် က့လၢယစုပူၤ ဒီးဆှၢဒၣ်တမၢတနီၤ ခံမၢတနီၤ ယဲၢ်ပီၢ်တနီၤ သၢပီၢ်တနီၤနီၤ, ဒီးက့အန့ၣ်န့ၣ် ပကပာ်ဖျါထီၣ်ဒၣ်လၢ အဒ်လီၤနီၤ, တၢတဘျီလီၤနီၤ ပတဲလီၤသးဒီးသရၣ်သးဘိန့ၣ်န့ၣ် ပပာ်ဖျါထီၣ်ဒ်လီၤနီၤ, တၢတဘျီန့ၣ်န့ၣ် စ့အန့ၣ်န့ၣ် ခဲလၢာ်ခဲဆ့န့ၣ် ဟဲဝဲဒၣ် 148,000, ဒီးခံဝီတဝီန့ၣ်န့ၣ် စ့နီၣ်ဂံၢ်န့ၣ် 4600, ဘၣ်ဒီးသၢဂီၤန့ၣ်န့ၣ် 1000 ဘး, လွံၢ်ဂၤန့ၣ် စ့နီၣ်ဂံၢ်န့ၣ် 2900 ဘး, ယဲၢ်ဂၤန့ၣ် စ့နီၣ်ဂံၢ်န့ၣ် 1000 ဘး, ဃုဂၤန့ၣ် စ့နီၣ်ဂံၢ်န့ၣ် 4000 ဘး, နွံဂၤန့ၣ်န့ၣ် သရၣ်မုၣ်နီၢ်သလဲဝါနီၤ, သရၣ်မုၣ်နီၢ်သလဲဝါန့ၣ်န့ၣ် အမၤစၢၤဝဲစ့ၢ်ကီး 4000 ဘးစ့ၢ်ကီးနီၤ, အဃိန့ၣ်န့ၣ် က့သ့ၣ်တဖၣ်န့ၣ် ဟဲတုၤလၢယအိၣ်ခဲလၢာ်လီၤနီၤ, အဃိပအဲၣ်ဒိးဆၢဂ့ၤဆၢဝါက့ၤဝဲဒၣ် ပပှၤကလုာ် လၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ အိၣ်လၢထံချၢကီၢ်ချၢကိးကလုာ်ဒဲး, မ်တၢ်ထံတၢ်တီအကစၢ် ကထၢကီၢ်ထၢသု ကဟုဘံၣ်ကယာ်ဘၢသု ကအိၣ်ပိာ်သု ကပၢသုဆှၢသု, ဒီးလၢတၢ်ဖံးသကိးမၤသကိးလၢတလးညါအံၤ ခီဖျိလၢသုမ့ၢ်ပှၤသ့ၣ်တဖၣ်လၢအဲၣ်ဘၣ်သုပှၤကလုာ်, ဒီးသုဆှၢလီၤတၢ်တိစၢၤမၤစၢၤလၢယအိၣ် န့ၣ်တုၤဝဲဂ့ၤဂ့ၤဘၣ်ဘၣ်လီၤ. အဃိန့ၣ်ဒီး ပစံးဘျုးက့ၤနၤဒိၣ်မး ဒီးပှၤလၢပတဖးဖျါထီၣ်ဒံးအမံၤသ့ၣ်တဖၣ်န့ၣ် ဘၣ်သ့ၣ်ညါလၢလၢနီၤ, စ့အဝဲန့ၣ်န့ၣ် တတုၤဒံးလၢပအိၣ်ဒံးဘၣ်နီၤ, စ့အဝဲန့ၣ်န့ၣ် မ့ၢ်တုၤလၢပအိၣ် စ့န့ၣ်န့ၣ်နီၤ, အတဟဲတုၤဝဲဒၣ်လၢပအိၣ်န့ၣ်ခံဂၤန့ၣ်နီၤ, လၢအမ့ၢ်ဝဲဒၣ် Canada န့ၣ် Ottawa ဖဲန့ၣ်နီၤ ဟံၣ်ဖိဃီဖိ 12 ဒူၣ်တၢ်မၤစၢၤဂၤန့ၣ် 42000 ဂၤန့ၣ် တတုၤဒံးယအိၣ်ဒံးဘၣ်. ဒီးကၠီဖုလ့နီၤ, ဟဲခီဖျိလဲၣ်လၢသရၣ်သးဘိနီၤ စ့နီၣ်ဂံၢ် 16157 ဘးဂၤန့ၣ် ဟဲတတုၤဒံးဘၣ်. ဒီးအိၣ်ဒံးတခါန့ၣ်နီၤ ပသရၣ်ဖုထီခါနီၤ, အဝဲစ့စ့ၢ်ကီးတတုၤဒံးဘၣ်. အဃိန့ၣ်န့ၣ် ပတပာ်ဖျါဒံးဘၣ်, ဒီးပကပာ်ဖျါက့ၤအီၤလၢလီၢ်ခံတဘျီနီၤ. အဃိန့ၣ်န့ၣ် ပအဲၣ်ဒိးဒုးသ့ၣ်ညါဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ်လီၤ. တၢ်ဘျုးတၢ်ဖှိၣ်ကိးဒ်နီၢ်ဂၤဒဲး, ယွၤဆိၣ်ဂ့ၤသု, နံၣ်သီလါသီကဟဲစိာ်န့ၢ်သုတၢ်အီၣ်ကုအီပှဲၤ, တၢ်မၤန့ၢ်အကဲမ့ၢ်တၢ်ဆၢဂ့ၤဒီးတၢ်မုာ် ဆၢမုၢ်လၢ်ဒိၣ်အါန့ၣ်လီၤ. တၢ်ဘျုး.